ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲအံၤ တဲပျးသုတၢ်ဂ့ၢ်တၢ်ကျိၤဒီးတၢ်ကစီၣ်တခါန့ၣ်လီၤ. အဝဲ ဘၣ်ဃးလၢကရံၣ်နံၣ်အကီၢ် တၢ်ဒုးကဲထီၣ်ဝဲဒၣ်လၢအဝဲန့ၣ် ပယီၤ တပ်မ 55 အလက်အောက်ခံ 112 ဒီးအဝဲန့ၣ် ခလရ 112 ဒီးအဝဲ ခလရ 3 အဘၢၣ်စၢၤန့ၣ်လီၤ. ဒီးပထံၣ်ဘၣ်လၢ ပယီၤအခလရ 112 န့ၣ် ပှၤသံဝဲဒၣ်ဒီးဘၣ်ဒိဝဲဒၣ် ဖဲဟဲဝဲဒၣ် ဖရူၤစိ ဒံၣ်မီစိ အကျဲမုၢ်ခိၣ်န့ၣ်ဒီး ပှၤသံဝဲဒၣ်ခဲလၢာ်န့ၣ် ပှၤ 45 ဂၤန့ၣ်လီၤ. ဒီးမ့မ့ၢ်လၢ အဝဲန့ၣ် ပယီၤအခလရ 3 မ့ၢ်နီၤ အဝဲန့ၣ် တပ်မ 55 လက်အောက်ခံ န့ၣ် အဝဲပှၤသံဝဲဒၣ် ပှၤ 26 ဂၤ, ဒီးပာ်ဃုာ်ဒီးသုးရ့ၣ်ခိၣ် 1 သုးရ့ၣ်ခိၣ် 2 န့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် တဟါန့ၣ် အဝဲ အပျိလီၤမး, သုးရ့ၣ်ဒီရ့ၣ်န့ၣ် အဝဲပျိလီၤနီၤ. တၢ်လၢပအဲၣ်ဒိးတဲန့ၣ် ခီပညီ တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ် ကိးနံၤဒဲးလီၤ. တၢ်ဒုးတၢ်ယၤန့ၣ်ဆိၣ်ကိးနံၤဒဲးလီၤ. လၢတၢ်လီၢ်ကိးတီၤဒဲးဃၣ်ဃၣ်နီၤ ဘၣ်ဆၣ်န့ၣ်လီၤဆီလၢ ကရံၣ်နံၣ်ကီၢ်န့ၣ် တၢ်ဒုးတၢ်ယၤ ဆူၣ်ဒိၣ်မး ဒီးပယီၤတၢ်သံတၢ်ပှၢ် ဒီးပယီၤတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်အိၣ်ဝဲဒၣ်အါမးန့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤလၢပအဲၣ်ဒိးအီၤတဲအီၤတၢတခါ, ဒီးခံခါတခါန့ၣ် ဖဲမဟါ ပထံၣ်ဘၣ်လၢပှၤကညီန့ၣ် ဒ်အတဲဝဲအသိးန့ၣ် မၤဝဲဒၣ်, မ့ၢ်တလၢထီၣ်ပှဲၤထီၣ်နာ်က့န့ၣ် မၤဝဲဒၣ် တကဲးတကဲးမ့ၢ်နီၤ. အဝဲခဲအံၤန့ၣ် ဒ်သိး ကၠါဖၠူၣ်သုးကျိၤ, ကၠါဖၠူၣ်သုးကျိၤန့ၣ် ခဲအံၤန့ၣ် ဘၣ်ဃးလၢမၠးဝတံၤ ဒီးအဝဲန့ၣ် ကီၢ်ကရ့ၣ်အဘၢၣ်စၢၤန့ၣ် နုာ်လီၤသံကွၢ်သံဒိး သမံသမိးတၢ်လံ. ခီပညီ ပအဲၣ်ဒိးတဲလၢ နယ်မြေစိုးမိုးရေး ခီပညီဟံးန့ၢ်တၢ်ဘံၣ်တၢ်ဘၢန့ၣ်နီၤ မ့ၢ်တဲတၢ်ကတိၤလၢလၢာ် မ့တမ့ၢ်ဘၣ်လၢ ဒ်သိးလၢညါန့ၣ်နုာ်လီၤဘူးဝဲလဲၣ်. အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးတဲဖျါန့ၣ် ပုၢ်ဝဲၢ် ခီပညီတၢ်ဟံးတၢ်ဘံၣ်တၢ်ဘၢန့ၣ်ထဲန့ၣ်လီၤ. ဒီးလၢပထံၣ်ဘၣ်လၢအဝဲန့ၣ်သုးက့ 4 ဒီးအဝဲန့ၣ်သုးက့ 6 အဘၢၣ်စၢၤ ဒ်သိး James မ့ၢ်ဂ့ၤ တၢ်မနုၤ မိၢ်ဒိၣ် တၢ်ဘၢၣ်စၢၤသ့ၣ်တဖၣ်န့ၣ် ပှၤကညီနာ်က့န့ၣ် နုာ်လီၤဟံးဝဲ ပှၤ KNLA ဒီး PDF သ့ၣ်တဖၣ်န့ၣ် နုာ်လီၤဟံးဝဲဒၣ်တၢ်ဘံၣ်တၢ်ဘၢ ဒီးနုာ်လီၤဟံးဝဲဒၣ် တၢ်လီၢ်တၢ်ကျဲလၢအဝဲန့ၣ်တၢ်ဘံၣ်တၢ်ဘၢအဂီၢ်စ့ၢ်ကီးန့ၣ်လီၤ. ဒီးလၢသုးက့ 3 တပၤစ့ၢ်ကီး ပထံၣ်ဘၣ်လၢဒ်သိးအဝဲန့ၣ်ပံၤဒီး ဒီးအဝဲ ရန်ကုန် ဒီးမါတလ့ အဝဲန့ၣ်ကါကျဲဖးဒိၣ်သ့ၣ်တဖၣ်န့ၣ် အဝဲ KNLA ဒီး PDF သ့ၣ်တဖၣ် နုာ်လီၤဟံးန့ၢ်ဝဲဒၣ် တၢ်လီၢ်တၢ်ကျဲ လၢအဝဲန့ၣ်နုာ်လီၤသံကွၢ်သံဒိးဝဲဒၣ် တၢ်လၢကါကျဲဖးဒိၣ်အပူၤန့ၣ် အိၣ်စ့ၢ်ကီးဝဲဒၣ်လံန့ၣ်လီၤ. ဒီးဆူမဲာ်ညါတခါ ခဲအံၤန့ၣ် ပယီၤသုးသ့ၣ်တဖၣ်န့ၣ် စံးဖျိးဝဲဒၣ်အါထီၣ်အါထီၣ် ပထံၣ်ဘၣ်လၢဖဲမဟါန့ၣ် လၢသုးက့ 3 သုးက့ 1 န့ၣ် အဝဲစံးဖျိးဝဲဒၣ် ဒီးက့ၤစံးဝဲဒၣ်ဆူ အဝဲန့ၣ် KNLA အကျါ ဒီး PDF အကျါန့ၣ် အိၣ်ဝဲစ့ၢ်ကီး ဒီးလၢပထံၣ်ဘၣ်လၢ န့ၣ်ပံၤဒီး အဘူးလၢသုးက့ 2 တပၤန့ၣ် အဝဲဟဲက့ၤစံးစ့ၢ်ကီးမဟါန့ၣ် တဂၤခံဂၤ ဒီးလၢအဝဲကရံၣ်နံၣ်စ့ၢ်ကီးန့ၣ် ဟဲက့ၤစံးစ့ၢ်ကီး ဒီးလၢလဲၤခးတီၣ် တဲပှဲၤန့ၣ် အဝဲဟဲက့ၤစံးစ့ၢ်ကီးဝဲဒၣ်န့ၣ်လီၤ. တၢ်သ့ၣ်တဖၣ်န့ၣ်အဃိသတး တၢ်လၢပှၤကဟဲက့ၤစံးအဂီၢ်န့ၣ် ပှၤဘၣ်ဂဲၤလိာ်ကွဲအီၤသ့သ့ဘၣ်ဘၣ်မ့ၢ်နီၤ. အဃိသတးန့ၣ် ဟဲက့ၤဒီးနမ့ၢ်တမၤသံအီၤ, ဟဲက့ၤဒီးနမ့ၢ်ပာ်မူအီၤ, ဟဲက့ၤဒီးနကတဲာ်ကတီၤအီၤ, ဒီးအဝဲန့ၣ်န့ၣ် ပှၤလၢအဟဲက့ၤသ့ၣ်တဖၣ်န့ၣ် ဟဲက့ၤဒီးသးကဆူၣ်ထီၣ်, ဒီးတကးဒံးဘၣ် ဟဲက့ၤဒီးနမၤသံအီၤကွ့ၢ်ကွ့ၢ် ပှၤဟဲက့ၤဘူးဝဲလဲၣ်. မ့ၢ်ဟဲက့ၤဘၣ်န့ၣ် နီၣ်ဂံၢ်တၢထံၣ် နဒုၣ်နဒါစှၤလီၤတဂၤ, နီၣ်ဂံၢ်ခံထံၣ်ထံၣ်န့ၢ်ဘၣ်ကျိ, ကျိန့ၣ်ကပှ့ၤအီၤတခိၣ်ကီကီခဲခဲ. အဃိသတးန့ၣ် ပှၤဟ့ၣ်ဝဲဒၣ်ပှၤ ခီပညီန့ၣ် ပှၤဟ့ၣ်ဝဲဒၣ်အီၤဆိသ့ၣ်တဖၣ်န့ၣ် ထံလီၤကျိတခါန့ၣ် ဒ်သိးပှၤဟ့ၣ်အီၤစ့ယုၢ် 3 ကလး 4 ကလး, ကျိတခိၣ်စ့ယုၢ်လါကလီၢ်လံ, 3 ကလး 4 ကလးဒီး တမ့ၢ်တၢ်နီတမံၤမ့ၢ် ပအဲၣ်ဒိးတဲဒုး ခီပညီန့ၣ် န့ၢ်ဘၣ်ကျိယံာ် နန့ၢ်ဘၣ်ပှၤသးသမူယံာ် လိၣ်နမၤသံအီၤဝဲသ့ဧါ. အဃိသတးန့ၣ် အဝဲန့ၣ် မ့ၢ်ဒၣ်ပှၤသူၣ်က့သးပှၢ်ဂဲၤလိာ်ကွဲထံရူၢ်ကီၢ်သဲး လၢအဝဲန့ၣ် ကခါခီန့ၣ်အဂီၢ်လီၤ. လၢဒုၣ်ဒါကစှၤလီၤအဂီၢ်လီၤ. ပုၢ်ဝဲၢ်တနီၤနီၤဒီးတသ့ၣ်ညါဘၣ်အဃိသတးန့ၣ် ဟ့ၣ် ဆိလံတၢ်လံ ဟ့ၣ် ဘူၣ်ဒါဘီဘၣ်မနုၤဃိနဟ့ၣ်ဝဲဒၣ်ပှၤစ့လဲၣ်မ့ၢ် နဟ့ၣ်ဒ်မ့ၢ် နမ့ၢ်ဒွးလီၤထံကျိပှ့ၤတခါန့ၣ် အဝဲ တဂၤ 5 ကလးစ့ပယီၤ, ဒီးတဂၤ စ့ပယီၤကလီၢ် 30, 20, စ့ယုၢ်တဂၤ 2 ကလး 3 ကလးန့ၣ် နဒွးလီၤထံကျိပှ့ၤန့ၣ် အတဘူၣ်ထီၣ်သးဃဲဘၣ်. ဒီးတခါဒ်န့ၣ် ခီပညီနဒုၣ်နဒါလီၤစှၤဒ်တဂၤ အဃိသတးန့ၣ် မ့ၢ်ထံၣ်ထွဲလၢအခံန့ၣ် အဝဲ မ့ၢ်ဟဲက့ၤဝဲဒၣ် ကွ့ၢ်ကွ့ၢ်ကွ့ၢ်န့ၣ် အဝဲန့ၣ်ဂ့ၤထီၣ်တစဲးမ့ၢ်နီၤ. ကီၢ်သူလ့ၤတၢ်ဃံတၢ်လၤ တနံၤညါဒုးတဲပျးသုတၢ်ပှဲၤလီၤ လဲၤတဂ့ၤတၢ်တဂ့ၤ.